တနံၤညါအံၤန့ၣ် ဝဲန့ၣ် ယကတဲပၠးဘၣ်ဃးလၢ the law of war တဲဝဲဒၣ်. အဃိန့ၣ် the law of war န့ၣ် အဝဲန့ၣ်မ့ၢ်တဲလၢပှၤကညီကျိာ်န့ၣ် ဘၣ်ဃးလၢတၢ်ဒုးတၢ်ယၤအတၢ်သိၣ်တၢ်သီတၢ်ဘျၢသ့ၣ်တဖၣ်, တၢ်လၢတၢ်ဒုးတၢ်ယၤတၢ်သိၣ်တၢ်သီတၢ်ဘျၢန့ၣ် လၢပူၤကွံာ်ဒံးတအိၣ်ဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢတၢ်ဒုးတၢ်ယၤအဃိန့ၣ် ပှၤမၤသံမၤဝီလိာ်သးလၢ ပတဲမးလၢတအိၣ်ဒီးတၢ်ဒိသူၣ်ဒိသးဘၣ်, ကိၤလၤဝါတဲဝဲဒၣ်လၢ no ethic. အဃိန့ၣ် လၢခံလီၤန့ၣ် ဘၣ်ဃးလၢ UN န့ၣ် ဒုးအိၣ်ထီၣ်ဝဲတၢ်ကရၢကရိဒ်သိးမ့ၢ်ဝဲဒၣ် Geneva Call ကိးဝဲဒၣ်, တခါဒီးကိးဝဲဒၣ်လၢ ICRC, ICRC တခါဒီးဘျီန့ၣ် ICC တခါ, ဒုးအိၣ်ထီၣ်ဝဲတၢ်ကရၢကရိဝဲန့ၣ်သၢခါ UN ဒုးအိၣ်ထီၣ်ဝဲဒၣ်န့ၣ်, အဝဲန့ၣ် ဒုးအိၣ်ဝဲတၢ်ကရၢကရိသၢခါအံၤန့ၣ် မ့ၢ်ဒ်သိးလၢကဒီသဒၢဝဲဒၣ် ပှၤလၢအတဘၣ်ထွဲဒီးတၢ်ဒုးတၢ်ယၤဘၣ်သ့ၣ်တဖၣ်န့ၣ်မ့ၢ်နီၤ. အဝဲန့ၣ် အခီမီလၢတၢ်ဒုးတၢ်ယၤဆၢကတီၢ်န့ၣ် တၢ်လၢနမၤအီၤသ့ နမၤအီၤတသ့ဘၣ်, တၢ်လၢတၢ်စုကဝဲၤလၢနသူအီၤသ့ နသူအီၤတသ့ဘၣ်န့ၣ် အဝဲန့ၣ် ပာ်လီၤဝဲတၢ်သိၣ်တၢ်သီဒီဒူၣ်ဒီထၢလီၤ. ဘၣ်ဆၣ်သနာ်က့တနံၤညါန့ၣ် ယကတဲဒၣ်တစဲးတမှဲၤလီၤ. အဝဲန့ၣ်တမ့ၢ်ဒီဒူၣ်ဒီထၢဘၣ် ယကတဲအီၤတက့ၢ်တခီတစဲးတမှဲၤလီၤလၢ ပတဲမးကိၤလၤဝါတဲဝဲဒၣ်လၢ basic လၢတၢ်ယိယိဖိသ့ၣ်တဖၣ်လီၤမး. အဝဲန့ၣ် တၢ်လၢယကတဲပၠးတနံၤညါမး ကိးဝဲဒၣ်လၢ the law of war လၢပူၤကွံာ်ဒုးတအိၣ်ဘၣ်, လၢပူၤကွံာ်ဒုး ကွၢ်လၢဘၣ်သးမၤဒီးမၤ ဘၣ်ဆၣ်သနာ်က့ခဲအံၤန့ၣ် တၢ်သ့ၣ်တဖၣ်န့ၣ် နမၤဒ်သိးလၢပူတသ့လၢၤဘၣ် တၢ်ဒုးတၢ်ယၤမ့ၢ်နီၤ အိၣ်ဝဲဒၣ်ဒီး တၢ်သိၣ်တၢ်သီ ပှၤပာ်လီၤဝဲသ့ၣ်တဖၣ်အိၣ်မ့ၢ်နီၤ. အဆိကတၢၢ်န့ၣ် ပကလဲၤကွၢ် the cause of war တၢ်လၢတၢ်ဒုးတၢ်ယၤန့ၣ် ဟဲကဲသးလၢတၢ်ဂ့ၢ်ဒ်လဲၣ်. အဃိန့ၣ်လၢ အကွဲးလီၤဝဲလၢ definition န့ၣ် တၢ်ဒုးတၢ်ယၤန့ၣ် ကဲသးခီဖျိလၢတၢ်တသးလီၤပလိာ်လိာ်သးဘၣ် တဲဝဲဒၣ်, တၢ်တသးလီၤပလိာ်လိာ်သးဘၣ် လၢတၢ်ကဘှီရှဲအီၤလၢတၢ်လၢအမုာ်ခုၣ် ခီမီလၢတၢ်အဲၣ်တၢ်ကွံဖီခိၣ်န့ၣ် ဘှီရှဲတသ့ဘၣ်, ဘှီရှဲတသ့ဘၣ်အဖီခိၣ်န့ၣ် အဝဲန့ၣ် ကဲထီၣ်ဝဲဒၣ်တၢ်ဒုးလိာ်သးတၢ်ယၤလိာ်သး, အဝဲန့ၣ် ဒီးအါတက့ၢ်လၢတၢ်တသးလီၤပလိာ်လိာ်သးဘၣ်န့ၣ် လၢကဲထီၣ်ဝဲဒၣ်တၢ်ဒုးတၢ်ယၤန့ၣ် မ့ၢ်ဝဲဒၣ် လီၤဆီဒၣ်တၢ်လၢဟီၣ်ကဝီၤ ခီမီနတၢ်လီၢ်ယတၢ်လီၢ် ခီဖျိလၢတၢ်ပၢတၢ်ပြးအဖီခိၣ် ခီမီတၢ်ပၢတၢ်ပြး ဘၣ်သ့ၣ်သ့ၣ်အထံဖိကီၢ်ဖိတအဲၣ်ဒိးဝဲတၢ်ပၢတၢ်ပြးယါန့ၣ် မၤပဒိၣ်ပၢယါန့ၣ် မ့ၢ်တၢ်ပၢတၢ်ပြးလၢတဘ့ၣ်ဒီးတဘ့ၣ် ဒ်သိးလၢ democracy ထံကီၢ်ဒီး communist ထံကီၢ်, democracy ထံကီၢ်ဒီး socialist ထံကီၢ် တၢ်သ့ၣ်တဖၣ်န့ၣ် တၢ်ပၢတၢ်ပြးဒ်သိးလိာ်သးန့ၣ် တဘျီခီန့ၣ် ကဲထီၣ်ဝဲတၢ်လၢတၢ်လီၢ် တၢ်သးတလီၤပလိာ်သးဒီး ကဲထီၣ်ဝဲတၢ်ဒုးတၢ်ယၤ အဝဲန့ၣ်မ့ၢ်နီၤ, အဝဲန့ၣ်မ့ၢ် အဝဲန့ၣ်ကိးဝဲဒၣ် the cause of war မ့ၢ်နီၤ, ခီမီတၢ်ဒုးတၢ်ယၤတၢ်ကဲသးခီၣ်ထံးခီၣ်ဘိသ့ၣ်တဖၣ် အဝဲန့ၣ် ဆူညါတခါဒီး the purpose of war တဲဝဲဒၣ် တၢ်ဒုးတၢ်ယၤန့ၣ် တၢ်တိာ်ပာ်တၢ်မုၢ်လၢ်မတၤလဲၣ်, တၢ်ဒုးတၢ်ယၤသ့ၣ်တဖၣ် တၢ်မၤသံမၤဝီသ့ၣ်တဖၣ်န့ၣ် အဝဲန့ၣ် အဝဲတဲလီၤဝဲခီပညီန့ၣ် တၢ်ဒုးတၢ်ယၤတၢ်တိာ်ပာ်န့ၣ် အိၣ်ဝဲဒၣ် တၢတထံၣ်န့ၣ် pressure the government တဲဝဲဒၣ် ခီမီန့ၣ် ပှၤတနီၤထံကီၢ်ပတနီၤ ပနၢ်ဟူဝဲလၢတၢ်ဒုးတၢ်ယၤ ပှၤသ့ၣ်တဖၣ်န့ၣ် ဒုးတၢ်ယၤဒ်သိးဟ့ၣ်ဝဲ ပဒိၣ်လၢအအိၣ်ဝဲဒၣ်လၢထံလၢကီၢ်ဝဲဒၣ်န့ၣ် ဟ့ၣ်ဝဲတၢ်ဆီၣ်သနံး ဒ်သိးပဒိၣ်န့ၣ် ကဆီတလဲဝဲတၢ်ပၢတၢ်ပြးလၢသုသ့ၣ်မိၣ်န့ၢ်သးလီဝဲတခါခါအံၤန့ၣ်မ့ၢ်ဝဲန့ၣ် ခံထံၣ်တထံၣ်န့ၣ် regain territory ဝဲဒၣ် ပှၤတနီၤနီၤန့ၣ် ဟီၣ်ခိၣ်န့ၣ် ပှၤဟံးန့ၢ်တၢ်လီၤန့ၣ် ခီမီန့ၣ် ကဘှီရှဲဝဲလၢတၢ်အဲၣ်တၢ်ကွံန့ၣ်တသ့အဃိန့ၣ် ဘၣ်ဒုးန့ၢ်ဝဲဒၣ် ဘၣ်ဟ့ၣ်လီၤကဒါသွံၣ်ထံအသးသမူ အဝဲန့ၣ်ကဲထီၣ်ဝဲတၢ်ဒုးတၢ်ယၤ သၢထံၣ်တထံၣ်န့ၣ် expand territory ကိးဝဲဒၣ် ခီမီတၢ်ဒုးတၢ်ယၤ ပှၤတနီၤနီၤန့ၣ် အဟီၣ်ခိၣ်န့ၣ်အိၣ်လံ နတလဲၤဘၣ်ဒံးဘၣ်န့ၣ် အဝဲကအဲၣ်ဒိးမၤလဲၤဘၣ်သးဘၣ်ဒံး ကလဲၤဟံးန့ၢ်ဒံးဘၣ်တၢ်ဒံး အဝဲန့ၣ် ခီမီန့ၣ် ဟီၣ်ကဝီၤတၢ်ပၢတၢ်ပြး ခီမီန့ၣ် ကိးဝဲ expand territory ခီဖျိတၢ်သ့ၣ်တဖၣ်အဃိန့ၣ်မ့ၢ် expand territory အဃိန့ၣ် အဝဲန့ၣ်ကဲထီၣ်ဝဲတၢ်ဒုးတၢ်ယၤ ခီမီန့ၣ် အဝဲတပၤဒီး နမၤလဲၤထီၣ်သ့ဝဲလဲၣ် ယတၢ်လီၢ်ဒုး နတၢ်လီၢ်ထဲန့ၣ် နမၤလဲၤအီၤဒုး ယၤန့ၣ်ယကဘၣ် ခီမီန့ၣ် ယကဘၣ်ခးနၤယ့ၣ်လီၤ တၢ်ဒုးတၢ်ယၤကဲ သၢထံၣ်န့ၣ် overthrow the government အလီၤတဘျီတခီၣ်န့ၣ် ထံကီၢ်တဘ့ၣ်တဘ့ၣ်န့ၣ် အပၢဒၣ်န့ၣ် ကိးဝဲဒၣ် third အဝဲဒၣ်လၢ third party န့ၣ် ဘျီခီၣ်န့ၣ် ပှၤဂီၢ်စုဂီၢ်ခီၣ်ဒ်သိးလၢကမၤလီၤပှီၢ်ဝဲပဒိၣ်ပပှၢ်မ့ၢ်ဂ့ၤ ခီမီန့ၣ် တုၤမ့ၢ်မၤလီၤပှီၢ်ပဒိၣ်ပှၢ်လီၤ အဝဲတပၢအီၤဒီး ဟ့ၣ်ဂံၢ်ဘါ ဟ့ၣ်အကျိချံပှၤသၣ် ဟ့ၣ်အကျိစ့လီၤ ဒုးအိၣ်ထီၣ်ဒီးသုးမုၢ်သံၣ်ဘိ ဒုးလိာ်သးဒီးပဒိၣ်ဒ်သိးပဒိၣ်န့ၣ်ကလီၤပှီၢ် အဝဲန့ၣ်ကဲထီၣ်ဝဲတၢ်ဒုးတၢ်ယၤတကလုာ်ယ့ၣ်လီၤ အဝဲန့ၣ်ကိးဝဲဒၣ်လၢ the purpose of war လၢလီၢ်ခံကတၢၢ်န့ၣ် တၢ်ဒုးတၢ်ယၤန့ၣ်ဘၣ်န့ၣ် အတၢ်တိာ်ပာ်န့ၣ် မ့ၢ်ဒ်သိးလၢ ကဘှီရှဲဝဲဒၣ်အတၢ်ဂ့ၢ်ကီသ့ၣ်တဖၣ် ခီမီန့ၣ် တၢ်ဂ့ၢ်ကီလၢအိၣ်သ့ၣ်တဖၣ်န့ၣ် ခီမီနဘှီရှဲအီၤလၢ တၢ်မုာ်ခုၣ်ကျဲတသ့လၢၤဘၣ် နဘှီရှဲအီၤလၢ ခီမီန့ၣ် တၢ်အဲၣ်တၢ်ကွံဖီတသ့အဃိန့ၣ် နကဘၣ်ဘှီရှဲအီၤလၢတၢ်ဒုးတၢ်ယၤ စံးဒၣ်န့ၣ် ခီမီန့ၣ် နဒုးယၤဒုး နခးယၤခး တုၤလၢမၤတပ့ၢ်အလီၢ်လၢခံလီၤ ကွၢ်လီၤသမဲလီၤတဲသကိးဝဲ အဲၣ်ဒိးတဲဝဲယၤ ခီမီ to sell ဒီး အဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အဃိန့ၣ် ဆူညါတခါန့ၣ် ကတဲဘၣ်ဃးလၢ Geneva Call တၢ်လၢ Geneva Call န့ၣ် ကဲဝဲဒၣ် UN အတၢ်ကရၢကရိတခါ အိၣ်ဝဲဒၣ်လၢ UN ဖီလာ် ဒီးအဝဲန့ၣ် Geneva Call န့ၣ် ယတတဲသုလၢအခီၣ်ထံးခီၣ်ဘိပှဲၤန့ၢ်ဝဲန့ၣ် ယကတဲသုလၢ basic လၢ အဝဲ cover အဝဲ အကျၢၢ်ဘၢဝဲတၢ်တဘျုးခါမး. ဘၣ်ဆၣ်သနာ်က့န့ၣ် Geneva Accord တၢ်တိာ်ပာ်န့ၣ် အဒိၣ်ကတၢၢ်န့ၣ် မ့ၢ်ဒၣ်လၢတၢ်ဒုးတၢ်ယၤဆၢကတီၢ်န့ၣ် တၢ်တဘၣ်သူဝဲဒၣ် ဖိဒံဖိသၣ်သ့ၣ်တဖၣ်ဘၣ်. ဖိသၣ်စံးန့ၣ် အသးနံၣ်တဘၣ်ပှဲၤ တဘၣ်မ့ၢ်စးန့ၢ် အဝဲဆံဃိးနံၣ်ဘၣ်. လၢခါန့ၣ် တၢ်ဒုးတၢ်ယၤဆၢကတီၢ်န့ၣ် တၢ်တဘၣ်သူဝဲပိာ်မုၣ်ပိာ်မၢၤမ့ၢ်ဂ့ၤ, တၢ်တဘၣ်မၤတပျုာ်တပျီၤဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဂ့ၤ, လၢတၢ်ဒုးတၢ်ယၤဆၢကတီၢ်န့ၣ် တၢ်တဘၣ်သူဝဲဒၣ် ပှၤလၢအတဘၣ်ထွဲဒီးတၢ်ဒုးတၢ်ယၤဝဲသ့ၣ်တဖၣ်, ခီမီယသးလၢ ကမျၢၢ်သ့ၣ်တဖၣ်န့ၣ် ကမျၢၢ်သ့ၣ်တဖၣ်န့ၣ် အဘၣ်သ့ၣ်သ့ၣ်န့ၣ် အဝဲကအိၣ်ဝဲ ကမျၢၢ်သ့ၣ်တဖၣ်န့ၣ် ကကဲဝဲဒၣ် ပှၤတဒူၣ်ဂ့ၤတကလုာ် တဒူၣ်ဂ့ၤတဒူၣ်ဂ့ၤမး ခီမီကမျၢၢ်န့ၣ် အဝဲအိၣ်ဝဲမူဒ်သိးကမျၢၢ်လီၤ. အဃိန့ၣ် ပှၤလၢအတဘၣ်မ့ၢ်လၢ ပှၤလၢအတဖီၣ်ကျိလိၤလိၤဘၣ်သ့ၣ်တဖၣ်န့ၣ် အဝဲန့ၣ် တၢ်တဘၣ်ဒုးဘၣ်ထွဲလိာ်သးဒီးဘၣ်. ခီမီပှၤသ့ၣ်တဖၣ်န့ၣ် ဒ်သိးလၢတဘၣ်တူၢ်ဘၣ်တၢ်နးတၢ်ဖှီၣ်ဘၣ်. အဂၤတမံၤန့ၣ် ခးပၢၢ်စ့ဝဲလၢ ကိးဝဲတၢ်စုလီၢ်ခီၣ်ခိၣ် ခီမီန့ၣ် လၢတၢ်ဒုးတၢ်ယၤဆၢကတီၢ်န့ၣ် တၢ်တဘၣ်မၤဟးဂီၤပှၤစ့ၢ်ကီး ထံဖိကီၢ်ဖိအစုလီၢ်ခီၣ်ခိၣ်မ့ၢ်ဂ့ၤ, တၢ်တဘၣ်ဒိးသန့ၤထီၣ်သး တၢ်တဘၣ်သူဝဲဒၣ် ထံဖိကီၢ်ဖိအစုလီၢ်ခီၣ်ခိၣ်န့ၣ် လၢတၢ်ဒုးတၢ်ယၤဆၢကတီၢ် အဝဲန့ၣ် ကိးဝဲဒၣ်လၢ Geneva Accord န့ၣ် အဝဲ အ cover ဝဲဒၣ် basic န့ၣ် အိၣ်ဒီဒူၣ်န့ၣ်မး မ့ၢ်တဲထီန့ၣ် နာ်က့န့ၣ် ကတဲလၢအခီၣ်ထံးသ့ၣ်တဖၣ်လီၤ. အဃိန့ၣ် ပကထံၣ်ဘၣ်တဘျီဃီလၢ အဝဲဒၣ် ပှၤ Geneva Accord သ့ၣ်တဖၣ်န့ၣ် သုသ့ၣ်ဟးဝဲလၢဟီၣ်ခိၣ်ချၢဒီဘ့ၣ်လီၤ. Geneva Accord န့ၣ် အဝဲတကွၢ်ဝဲဒၣ်လၢ ပှၤဖီၣ်တၢ်စုကဝဲၤအပဒိၣ်ဘၣ်, ခီမီအဲၣ်ဒိးဝဲဒၣ်လၢပှၤလၢအဒုးလီၤယၤလိာ်သးသ့ၣ်တဖၣ်န့ၣ် ခံခီခံကပၤလၢန့ၣ် က sign ဝဲဒၣ် ကိးဝဲဒၣ် deep commitment မး ကိးဝဲဒၣ် ခီမီကိးဝဲတၢ်အၢၣ်လီၤတခါမး အဲၣ်ဒိးမၤဝဲယၤန့ၣ်မးနီၤ. အဝဲန့ၣ် ကဲမ့ၢ်ယဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ okay ပှၤလၢအ sign ဝဲဒၣ် deep commitment ရၢန့ၣ် အဝဲဒၣ် ပှၤလၢ sign ဝဲတၢ်အၢၣ်လီၤသ့ၣ်တဖၣ်န့ၣ် အမ့ၢ်မၤကမၣ်တၢ်သိၣ်တၢ်သီဃီန့ၣ် တၢ်ကစံၣ်ညီၣ်ဒ်လဲၣ် တၢ်သံကွၢ် ပှၤလၢ sign ဝဲဒၣ် Geneva Accord မၤဝဲဒၣ်န့ၣ် တၢ်စံၣ်ညီၣ်လၢအဒိၣ်ထီၣ်န့ၣ် တၢ်သ့ၣ်တဖၣ်န့ၣ် ပှၤစံၣ်ညီၣ်တသ့ဘၣ် ဒိၣ်ဒိၣ်ထီထီန့ၣ် ခီဖျိလၢပှၤသ့ၣ်တဖၣ်န့ၣ် ထီဘိန့ၣ် အိၣ်ဝဲဒၣ်လၢအတၢ်ပၢတၢ်ပြး ဘၣ်သ့ၣ်ကအိၣ်ဒၣ်တၢ်ပဒိၣ်ပပှၢ် အဃိန့ၣ် တၢ်တထံၣ်န့ၣ် ပှၤလၢမၤကမၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်အံၤန့ၣ် loss reputation အခီမီန့ၣ် တၢ်ပာ်လုၢ်ပာ်ပှ့ၤအီၤန့ၣ်လီၤစှၤ ခံထံၣ်တထံၣ်န့ၣ် ဘၣ်သ့ၣ်သ့ၣ်န့ၣ် လၢဘီမုၢ်စၢဖှိၣ်ရၢန့ၣ် ကပာ်ပနီၣ်ဒ်သိးလၢတၢ်ကရၢကရိလၢတဖိးသဲစးဘၣ် ဘၣ်သ့ၣ်သ့ၣ်စ့ၢ်ကီး ပကပာ်ပနီၣ်စ့ၢ်ကီးလၢ ကဲဝဲတၢ်ကရၢကရိတဖုလၢ မၤတပျံၤတပျီၤတၢ် မၤတၢထီၣ်တၢလီၤတၢ်မး လၢအဂၤန့ၣ်မဲာ်ညါန့ၣ် humanitarian aid အဝဲန့ၣ် ဘၣ်သ့ၣ်သ့ၣ်န့ၣ် အဝဲန့ၣ် လၢဘီမုၢ်စၢဖှိၣ်ကရၢန့ၣ် တၢ်ဆီၣ်ထွဲမၤစၢၤလၢအကြၢးန့ၢ်ဘၣ်လီၤဆီဒၣ်တၢ်လၢ ပှၤဆူးပှၤဆါပှၤဘၣ် တၢ်သ့ၣ်တဖၣ်နာ်က့န့ၣ် ပှၤတမၤစၢၤလီၤဘၣ်သ့ သၢ အဝဲလွံၢ်ထံၣ်တထံၣ်အီၤန့ၣ် ကဲဝဲဒၣ် war crime အဝဲန့ၣ် ကဲဒၣ်စ့ၢ်ကီးတၢ်ပာ်ပနီၣ်ဒ်သိးလၢ ပှၤတဒူၣ်ပှၤတဖုပှၤတဂၤလၢ အမၤကမၣ်စ့ၢ်ကီးဝဲဒၣ် တၢ်ဒုးတၢ်ယၤ တၢ်သိၣ်တၢ်သီ ကိးဝဲဒၣ် the law of war န့ၣ် အဝဲန့ၣ် မၤကမၣ်ဝဲဒၣ်သ့ယုၢ်လီၤ. အဝဲန့ၣ်မ့ၢ်ဒၣ်တၢ်သ့ၣ်တဖၣ်အံၤန့ၣ် အဝဲဒၣ် ပှၤလၢ အဝဲဆီၣ်ဝဲစုမုၢ်ကျၢၤ ပှၤလၢထိဝဲဒၣ်စုမုၢ်ကျၢၤလၢ Geneva Accord သ့ၣ်တဖၣ်န့ၣ် အဝဲန့ၣ် တၢ်ဟ့ၣ်ဝဲဒၣ်တၢ်သ့ပတီၢ်ထဲအံၤမး ဝဲတဲဒ်နီၤ အဝဲန့ၣ်ဆူညါတခါဒီး အဝဲတဲလၢ basic လီၤမး တမ့ၢ်တဲလၢ detail ခဲလၢာ်ဘၣ်. ဆူညါတခါဒီး ဆူညါတခါန့ၣ် the law of war အဝဲန့ၣ် တၢ်ကရၢကရိလၢပနၢ်ဟူဘၣ်အီၤလၢ ထီဘိန့ၣ် ပတဲဝဲဒၣ်လၢကိးဝဲလၢ ICRC ဒီးလၢအဂၤတပၤန့ၣ် ပကထံၣ်ဝဲဒၣ်လၢတၢ်ပနီၣ်တခါပကိးလၢ ICC လီၤ. တၢ်လၢ ICRC န့ၣ် လၢအဝဲတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤ လၢဘီမုၢ်စၢဖှိၣ်ကရၢန့ၣ် တၢ်လၢတၢ်ဒုးတၢ်ယၤဆၢကတီၢ်န့ၣ် ပှၤလၢအဒုးလိာ်သးသ့ၣ်တဖၣ်န့ၣ် ကဒုးလိာ်သးဒၣ်ဝဲ ကခးလိာ်သးဒၣ်ဝဲ နာ်က့န့ၣ် တၢ်လၢတဘၣ်မၤဘၣ်န့ၣ် ခီမီန့ၣ် အဝဲန့ၣ် တၢ်လၢတဘၣ်မၤသ့ၣ်တဖၣ်န့ၣ် တၢ်ပာ်ပနီၣ်ဘၣ် ထံဖိကီၢ်ဖိန့ၣ် တဘၣ်မၤဘၣ်ဒိဘၣ်ထံးဝဲဘၣ် တဘၣ်မၤသံမၤဝီဘၣ်. ထံဖိကီၢ်ဖိအစုလၢဟီၣ်ခိၣ် ကီၢ်ခိၣ်အဟီၣ်ခိၣ် ဟံၣ်အဃီတၢ်ဖိတၢ်လံၤ တဘၣ်မၤအီၤ တဘၣ်မၤအီၤဘၣ်. သၢဒ်အဝဲအဂၤတမံၤခါန့ၣ် ပှၤလၢအဖီၣ်ဝဲန့ၢ်လၢတၢ်ဒုးပျီပူၤသ့ၣ်တဖၣ်စ့ၢ်ကီးန့ၣ် တဘၣ်မၤသံမၤဝီဘၣ် တဘၣ်မၤဆူးမၤဆါဝဲဘၣ်. လၢန့ၣ်မ့ၢ်ယၤန့ၣ် ဒုၣ်ဒါလၢတၢ်ဒုးပျီပူၤန့ၣ် မ့ၢ်ဘၣ်ဒိဘၣ်ထံးတုၤလၢကိးလီၤဝဲကိးဝဲဒၣ်လၢ no threat လၢအခီမီလၢကမၤသံမၤဝီတသ့လၢၤဘၣ်န့ၣ် အဝဲန့ၣ် နမ့ၢ်ထံၣ်န့ၣ် နမၤသံအီၤတသ့လီၤ. နကဘၣ်ဘှီကူစါယါဘျါအီၤဒီး နကဘၣ်ပာ်အီၤဒ်သိးဒီး ခီမီန့ၣ် အဝဲဒၣ် ပှၤ နဖီၣ်န့ၢ်ဝဲနဒုၣ်ဒါတဂၤမး ဟ့ၣ်ဝဲဒိယၤတၢ်ဂီၤဖဲ ပှၤသုးဖိတဂၤန့ၣ် လၢတၢ်ဒုးပျီပူၤန့ၣ် တၢ်ဒုးကဲန့ၣ် အစုတူာ် အစုဝဲတခီန့ၣ်တူာ် အစုနၢအီၤဒီးဘၣ်ဒိလၢာ်လံ ခီမီ ပှၤဝဲလၢကမၤသံမၤဝီန့ၣ် အဂီၢ်န့ၣ်မၤတသ့လၢၤဘၣ်. အဝဲန့ၣ် ပှၤဝဲန့ၣ် ဘၣ်ဒိဘၣ်ထံး ဒီးကကဲဝဲနဒုၣ်ဒါသ့ၣ်ဂ့ၤန့ၣ် အဝဲန့ၣ် ကဘၣ်အံးထွဲကွၢ်ထွဲအဂ့ၢ်ဂ့ၢ်လီၤ. အဝဲန့ၣ် နကမၤသံအီၤသ့ဘၣ်. ဆူညါတခါဒီးလၢတၢ်ဒုးပျီပူၤန့ၣ် ပှၤသုးဖိတနီၤနီၤန့ၣ် ပတဲလၢတၢ်ဒုးတၢ်ယၤအဖီခိၣ်န့ၣ် ခီမီန့ၣ် အဝဲဒုးဝဲတဘူၣ်လီၤမ့ၢ်ဂ့ၤ ပှၤကဝီၤန့ၢ်အီၤမ့ၢ်ဝံၤ ကဒီးဒုၣ်ဒါန့ၣ် ကဝီၤန့ၢ်အီၤမ့ၢ်လၢာ်မ့ၢ်ဂ့ၤဒီး မ့ၢ်ဟ့ၣ်ဝဲဒၣ် surrender န့ၣ် အဝဲန့ၣ်နမၤသံအီၤတသ့ဘၣ်. အဝဲန့ၣ်ပှၤသ့ၣ်တဖၣ်န့ၣ် နကဘၣ်ပာ်ဒ်သိးလၢ ဝဲဒုၣ်ဒါတဂၤ ဘၣ်ဆၣ်သနာ်က့ နကဘၣ်ပာ်ဒ်သိးပှၤဆူးဖိတဂၤ နကဘၣ်အံးထွဲကွၢ်ထွဲအီၤလီၤ. အဝဲန့ၣ်မး ကိးဝဲဒၣ်လၢ အဝဲန့ၣ် ဆူညါတခါန့ၣ် လၢတၢ်ဒုးတၢ်ယၤဆၢကတီၢ်န့ၣ် နကဘၣ်ပျဲဝဲဒၣ် လီၤဆီဒၣ်တၢ်လၢတၢ်ဆါဟံၣ် အကါမ့ၢ်ဂ့ၤ ပှၤဘၣ်မူဘၣ်ဒါ လီၤဆီဒၣ်တၢ်လၢတၢ်ကူစါယါဘျါတၢ်တဖၣ်န့ၣ် အဝဲန့ၣ် နကဘၣ်ဟ့ၣ်အခွဲးသဘျ့လီၤ. နမ့ၢ်တဟ့ၣ်ခွဲးသဘျ့တၢ်သ့ၣ်တဖၣ်ဘၣ်န့ၣ် နမ့ၢ်မၤကမၣ်ဝဲတၢ်သိၣ်တၢ်သီသ့ၣ်တဖၣ်န့ၣ် နမ့ၢ်မၤကမၣ်ဝဲတၢ်ဘျၢသ့ၣ်တဖၣ်န့ၣ် အဝဲန့ၣ် တၢ်ပၢၢ်ပၢၢ်နီၣ်နၤဒ်သိး war crime လီၤ. တဲဝဲဒၣ်နမၤကမၣ်ဝဲဒၣ် the law of war အဝဲအတၢ်သိၣ်တၢ်သီဝဲန့ၣ် နမၤကမၣ်လီၤ. အဝဲန့ၣ်တၢ်ဟံးနၤရ့သ့လီၤ. ဒီးတၢ်ကဘၣ်ဟံးစ့ၢ်ကီးနၤရ့လီၤ. အဝဲန့ၣ်ကိးဝဲ war crime လီၤ. ပမ့ၢ်တဲတၢ်ကတိၤလၢလၢာ် ကဲ လဲၤဆူညါတခါဒီး ကဲလၢ war crime ခါန့ၣ် ကဲပထံၣ်ဘၣ်လံခဲခဲအဒိ တၢ်လၢ war crime န့ၣ် ကဲအသးန့ၣ် ခီဖျိလၢတဘျီတခီၣ်န့ၣ် ခီဖျိလၢ သုးခိၣ်ကျၢၢ်တဂၤဟ့ၣ်လီၤတၢ်ကလုၢ် ဟဲလဲၤန့ၣ်မၤဃီ ဒ်န့ၣ် ခီမၤတၢ်သိၣ်တၢ်သီသ့ၣ်တဖၣ်န့ၣ် ပကနၣ်ဘၣ် ဒ်န့ၣ် အဝဲန့ၣ် ခီဖျိကဲသးလၢသုးခိၣ်ကျၢၢ်ဟ့ၣ်လီၤတၢ်ကလုၢ်သ့ တဘျီတခီၣ်န့ၣ် war crime န့ၣ် ကဲထီၣ်သးလၢ ပှၤသုးဖိတဂၤမ့ၢ်ဂ့ၤ တဂၤခံဂၤမ့ၢ်ဂ့ၤ အတၢ်မၤဖီခိၣ်တကနၣ်တၢ်သိၣ်တၢ်သီဒီးမၤကမၣ်ဝဲသ့က့ၤ. တဘျီတခီၣ်န့ၣ် အကဲဝဲပှၤတဝီဖိလီၤ. ဘၣ်သ့ၣ်ကကဲပဒိၣ်ပပှၢ်တဂၤဂၤ ခီမီန့ၣ် ဟ့ၣ်ဂံၢ်ဘါဝဲပှၤသ့ၣ်တဖၣ်လၢ ကမၤကမၣ်ဝဲတၢ်သိၣ်တၢ်သီန့ၣ် အဝဲန့ၣ် ပှၤလၢအမၤတၢ်ဒ်န့ၣ်တကလုာ်န့ၣ် အဝဲန့ၣ် ကဲဝဲဒၣ် war crime ကဲဝဲဒၣ်ပှၤလၢအမၤကမၣ်ဝဲဒၣ်တၢ်ဒုးတၢ်ယၤ အတၢ်သိၣ်တၢ်သီခဲလၢာ် ဒီးတၢ်ကဘၣ်ဟံးန့ၢ်အရ့ တၢ်ကဘၣ်ဖီၣ်တၢ်ကဘၣ်ဟံးန့ၢ်အရ့လီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီအိၣ် ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤလၢတၢ်ဒုးတၢ်ယၤမ့ၢ်ကဲထီၣ်န့ၣ် တၢ်ဒုးတၢ်ယၤမ့ၢ်ကဲထီၣ် ပှၤသ့ၣ်တဖၣ်မ့ၢ်မၤကမၣ်တၢ် တၢ်သိၣ်တၢ်သီလၢ war crime လၢပှၤပာ်လီၤဝဲသ့ၣ်တဖၣ်အံၤန့ၣ် ထံကီၢ်ဝဲန့ၣ် အိၣ်ဒီးအမူဒါလၢ ကဘၣ်ဖီၣ်ဝဲ ကဘၣ်စံၣ်ညီၣ်ဝဲ ကဘၣ်ဘှီဝဲ အဝဲထံကီၢ်ဝဲန့ၣ် အမူဒါအိၣ် အဂၤတမံၤဒီးန့ၣ် ထံကီၢ်ဝဲန့ၣ် မ့ၢ်တအဲၣ်ဒိး မ့ၢ်ကဒိဖီၣ်ဝဲလံ ခီမီမ့ၢ်တအဲၣ်ဒိးစံၣ်ညီၣ်ပှၤသ့ၣ်တဖၣ်ဘၣ်န့ၣ် ဖီၣ်ဝဲဝံၤဒီးဆှၢဝဲဆူ ICC န့ၣ်သ့လီၤ. အဝဲန့ၣ် အကျဲအိၣ်ခံဘိ အဝဲန့ၣ် အါတက့ၢ်လၢယထံၣ်လၢပှၤလၢအမၤကမၣ်သ့ၣ်တဖၣ်န့ၣ် ထံကီၢ်ဒၣ်ဝဲကစၢ်ဒၣ်ဝဲန့ၣ် သိၣ်က့ၤသီက့ၤဝဲဟ့ၣ်ဝဲတၢ်ကမၣ် ဒီးပထံၣ်ဘၣ်စ့ၢ်ကီးလၢပှၤဆှၢလၢ ICC နာ်က့အိၣ်စ့ၢ်ကီးလီၤ. အဝဲန့ၣ် အဒိ လၢတၢ်ဒုးတၢ်ယၤဆၢကတီၢ်န့ၣ် နမ့ၢ်ချုးန့ၢ်ပူၤန့ၣ် ဒုၣ်နဒါ နမ့ၢ်ဖီၣ်န့ၢ်ပူၤန့ၣ် ဒုၣ်နဒါ ဒီးနဒုၣ်နဒါဝဲန့ၣ် မ့ၢ်တဲဝဲလၢသးမၤကမၣ်ဝဲဒၣ် ခီမီန့ၣ် ICRC အတၢ်သိၣ်တၢ်သီတၢ်ဘျၢဝဲန့ၣ် အဝဲန့ၣ် အဝဲကဲဒၣ် war crime လီၤ. အဝဲန့ၣ်ပှၤဝဲန့ၣ် နစံၣ်ညီၣ်မ့ၢ်တသ့ဘၣ် နမ့ၢ်တအဲၣ်ဒိးစံၣ်ညီၣ်ဘၣ်န့ၣ် နဆှၢဝဲဒၣ်ဆူ ICC န့ၣ်သ့လီၤ. အဝဲန့ၣ် ICC န့ၣ် ထီဘိန့ၣ် အဝဲတူၢ်လိာ်ဝဲဒၣ် ပှၤကီၢ်ခိၣ်ဖုကီၢ်ကပၤလီၤ. ပဒိၣ်မ့ၢ်ဂ့ၤ ပှၤလၢအဖီၣ်တၢ်စုကဝဲၤန့ၣ် အဝဲတူၢ်လိာ်ဝဲလီၤ. ပှၤလၢအမၤကမၣ်တၢ်သ့ၣ်တဖၣ်န့ၣ် အဝဲတူၢ်လိာ်ဝဲဒၣ်လၢကဟ့ၣ်ဝဲတၢ်စံၣ်ညီၣ် အဃိဒီးလၢ ICC န့ၣ် အိၣ်ဒီးကစၢ်ဃိာ်ဒၣ်ဝဲမ့ၢ်နီၤ. အဝဲန့ၣ် ပှၤမၤကမၣ်တၢ်သ့ၣ်တဖၣ်န့ၣ် တဘျီတခီၣ်ကကဲဝဲဒၣ် ဘၣ်သ့ၣ်သ့ၣ်သုးခိၣ်ကျၢၢ်သ့ ဘၣ်သ့ၣ်သ့ၣ်ပှၤသုးဖိမုၢ်ဆ့ၣ်မုၢ်ဂီၤ တဂၤခံဂၤသ့ ဘၣ်သ့ၣ်သ့ၣ်ပဒိၣ်ပပှၢ်သ့ ဘျီတခီၣ်န့ၣ် ပှၤမုၢ်ဆ့ၣ်မုၢ်ဂီၤန့ၣ်သ့လီၤ. ပှၤမုၢ်ဆ့ၣ်မုၢ်ဂီၤန့ၣ် တဘျီတခီၣ်န့ၣ် အဝဲ ကဲထီၣ်ဝဲ ဟ့ၣ်ဂံၢ်ဟ့ၣ်ဘါဝဲဒၣ်မၤသကိးဒီးသုးမ့ၢ်ဂ့ၤ ခီမီန့ၣ်လၢ ကမၤကမၣ်ဝဲတၢ်သိၣ်တၢ်သီသ့ၣ်တဖၣ်အိၣ်မး. အဝဲန့ၣ်ကိးဝဲဒၣ်လၢ war crime. အဃိန့ၣ် တၢ်လၢ war crime န့ၣ် မ့ၢ်တၢ်တခါလၢ တမ့ၢ်လၢတၢ်စံၣ်ညီၣ်ကီၢ်ဒီတဘ့ၣ် ပဒိၣ်ဒီတဖု သုးဒီတဖှဲးတမ့ၢ်ဘၣ်. ပှၤ war crime န့ၣ် တၢ်စံၣ်ညီၣ်ထဲဒၣ်လၢ ပှၤလၢအမၤကမၣ်တၢ်သ့ၣ်တဖၣ်န့ၣ်လီၤ. သုးခိၣ်ကျၢၢ်တဂၤန့ၣ် မ့ၢ်ဟ့ၣ်လီၤတၢ်ကလုၢ်လၢဘၣ်မၤတၢ်ယၤန့ၣ်အဃိန့ၣ်ဒီး သုးခိၣ်ကျၢၢ်ဝဲန့ၣ် တၢ်ကဟံးန့ၢ်အရ့ ဒီးတၢ်ကဘၣ်ဟံးန့ၢ်အရ့ ဒီးတၢ်ကဘၣ်စံၣ်ညီၣ်အီၤ အဒိသုးခိၣ်ကျၢၢ်တဟ့ၣ်လီၤတၢ်ကလုၢ်ဘၣ် ပှၤသုးခိၣ်တဂၤလဲၤလၢတၢ်မဲာ်ညါ မ့ၢ်ဒူသံကိးသံ မ့ၢ်မၤသံမၤဝီတၢ် မ့ၢ်မၤတၢ်လၢတဘၣ် ခီမီန့ၣ် တၢ်သိၣ်တၢ်သီဝဲန့ၣ် အဝဲသုးခိၣ်တၢ်ကဘၣ်ဟံးရ့လီၤ. အဝဲန့ၣ် သုးခိၣ်ဝဲန့ၣ် ခီမီတၢ်တဟံးအီၤဒီဒူၣ်ဒီထၢဘၣ်မး တဲ အဝဲန့ၣ်မ့ၢ်ဒၣ် war crime တခါ အဝဲန့ၣ် ယတဲပၠးသုလၢ basic လၢအခီၣ်ထံးလီၤ. တမ့ၢ်လၢ detail ခဲလၢာ်ဘၣ်. တၢ်ဘျုးလီၤ. တနံၤညါန့ၣ် ကတဲပၠးသုပှဲၤလီၤ. အဝဲန့ၣ်မ့ၢ်ဒၣ် general knowledge လီၤ.